ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂိၤမီၢ်သကိးဒီပုၢ်ဝဲၢ်ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံတနံၤကဒီး, အဝဲဒၣ်တၢ်ကစီၣ်တခါအံၤန့ၣ် မဟါယတဲလီၤတခါ, လၢတဟါယတဲလီၤတခါ ဘၣ်ဃးလၢ Iran အကီၢ်ခိၣ်သံလၢအမဲရကၤဒီးအံၣ်စရ့လးအတၢ်ဒုး, အဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့, အဲၣ်ဒိးလဲၤတ့ၢ်လီၤအသးလၢ Iran အကီၢ်ခိၣ်အဟံၣ်သ့ၣ်မၤဝဲဒၣ်သ့ ဘၣ်ဆၣ်သနာ်က့ တၢ်ပာ်ထီၣ်ဃာ်ဝဲသီကဲဘှဲတဂၤအံၤ အမဲရကၤလဲၤမၤသံက့ၤတၢ်ဒီး, ပကတဲမး Iran ကီၢ်ခိၣ်သီတဂၤဘၣ်တၢ်မၤသံကဒီးလံ, ကဲထီၣ်ခံဂၤလံဒီး မ့ၢ်ကန့ၣ်နီၤ, အမဲရကၤဒီး အံၣ်စရ့လးအတၢ်သ့တၢ်ဘၣ်တခါန့ၣ် မၤဝဲဒၣ်ဖးသ့ၣ်ညါ, ဟဲလၢကဘီယူၤ ကဘီယူၤကလုၢ်တသီၣ်ဘၣ်, ကဲလီၤသးဒီး လဲၤမၤသံဝဲဒၣ် Iran အကီၢ်ခိၣ် ခံဂၤ, ပှၤပာ်ထီၣ်ဝဲဒၣ်ကဲဘၣ် ကီၢ်ခိၣ်တၢတနံၤလီၤ. ဘၣ်ဆၣ်သနာ်က့ မုၢ်ဟါလီၤတကပၤ ပှၤ အဝဲဒၣ်ပှၤဖျးဝဲအမံၤကျိၤ သံကဒီး, ပကလဲၤကွၢ်လၢတၢ်ကစီၣ်စံးဝဲဒၣ်နီၤ ဂိၤမီၢ်တကိးဒီပုၢ်ဝဲၢ်သ့ၣ် တဲဝဲဒၣ် တၢ်တခါအံၤကဲထီၣ်ဝဲတၢ်ကစီၣ်လၢအမံၤဒိၣ်ဒိၣ်မးလီၤ. လၢတၢ်လဲၤဒုးဝဲဒၣ် Tehran အဝ့ၢ် Arafat ပှၤလၢအဒိးန့ၢ်ဝဲဒၣ်တၢ်စိတၢ်ကမီၤခံဂၤတဂၤန့ၣ် သံကဒီးဝဲဒၣ်လံန့ၣ်လီၤ. အဝဲတၢ်ကစီၣ်သန့ဒီဒူၣ်လၢကီၢ်ပူၤကီၢ်ချၢအသ့ၣ်ညါဘၣ်, တဲဝဲဒၣ်ကန့ၣ် ကၠီၣ်တဲၣ်ကိးဝဲလၢ สภาพ หนักโซเชียล คือ อาราฟี รักษาการผู้นำสูงสุดอิหร่านถูกสังหารจากการโจมตีใหม่ ที่เตหะราน หลังขึ้นรับตำแหน่งแทนคาเมเนอีเพียงไม่กี่ชั่วโมง န့ၣ် တဲဝဲဒၣ် တၢ်ကစီၣ်ဒီးဟူထီၣ်သါလီၤလီၤ ဖဲကၠၤကီၢ်နၣ်ရံၣ်ထီၣ်ကဲဝဲဒၣ်ကီၢ်ခိၣ်ခံဂၤတဂၤန့ၣ် ပှၤမၤသံအီၤဒီးလံ. တၢ်ကစီၣ်တဲဝဲ အမ့ၢ်တုၤလဲၣ် တမ့ၢ်တုၤလဲၣ် ယဆိကမိၣ်သးလၢတမ့ၢ် fake news ဘၣ်မး, မ့မ့ၢ် fake news ဒီး ပကပာ်လီၤမၤဝဲဒၣ်လၢတၢ်ကစီၣ်မံၤဒိၣ်သၣ်တုၤလၢ Today အတၢ်ကစီၣ်ပာ်လီၤဝဲဒၣ် ဒီပုၢ်ဝဲၢ်သ့ၣ်နီၤ. ဒီးဖဲလၢတၢ်အိၣ်သးသ့ၣ်တဖၣ် တၢ်ထီဒုၣ်ထီဒါ ဒ်သိးလၢယတဲလၢအပူၤကွံာ်တ clip န့ၣ် Ishmael ဒီး Isaac အဒူၣ်ဖိထၢဖိ Abraham အဒူၣ်ဖိထၢဖိန့ၣ် မ့ၢ်တၢ်ထီဒါလိာ်သး ဟီၣ်ခိၣ်တဘ့ၣ်အချၢဃံ ပှၤအိၣ်ဒၣ်ခံဒူၣ်လၢအစိကမီၤ ဒိၣ်ကတၢၢ် နကတဲလၢ South Korea, North Korea တရူးမတၤသ့ၣ် ဘၣ်ဃးဘၣ်. ခဲလၢာ်ခဲဆ့ပှၤလၢ အပၢဟီၣ်ခိၣ်တဘ့ၣ်အချၢဃံဒီး ဟံးဃာ်တၢ်စိတၢ်ကမီၤလၢအစုပူၤန့ၣ် ပှၤအဒူၣ်မ့ၢ်ဒၣ် Abraham အဒူၣ်လီၤ. ပသမၢတသ့ဘၣ်မး, တုၤလၢမုၢ်မဆါတနံၤညါအံၤ Abraham အဒူၣ်န့ၣ် ပီလီၤဝဲသးလၢ အမဲရကၤဒီး အံၣ်စရ့လးဧါ, Ishmael အဒူၣ်တဒူၣ်န့ၣ် အလဲၤဝဲဒၣ်လၢဒီပုၢ်ဝဲၢ် ပကတဲမးလၢ မူစလံတကပၤ တၢ်ကဲထီၣ်သးအခီၣ်ထံး တၢ်သးတမုာ်ဘၣ်အခီၣ်ထံး ကဘၣ်အိၣ်ဝဲဒီဒူၣ်ဒီထၢန့ၣ်လီၤ. အဝဲဒၣ်ဘၣ်မတၤဒုလၢပှၤပာ်ထီၣ်ကၠၤကီၢ်နၣ်ရံၣ်ဒီး အမဲရကၤ လဲၤမၤသံကဒီးတထံၣ်ဃီ, အံၣ်စရ့လးမ့ၢ်ပှၤလၢအဖျဲးလၢတၢ်ဒုး အဃိသတးန့ၣ် အမဲရကၤပာ်လၢစုထွဲ, မ့မ့ၢ် England အမဲရကၤပာ်လၢစုစ့ၣ် ဒ်သိးသိးလီၤ. တၢ်ဂ့ၢ်တခါအံၤန့ၣ် ကဲထီၣ်သးအဂ့ၢ်အကျိၤန့ၣ် ပတတဲမးတဘၣ်ဃးလၢတၢ်ဘူၣ်တၢ်ဘါ အတၢ်ဒုးဘၣ်, ဘၣ်ဃးယဲနီၤ, တၢ မ့ၢ်ဝဲဒၣ်တၢ်ဘူၣ်တၢ်ဘါတၢ်ဒုး, ခံ မ့ၢ်ဒၣ်တၢ်စိတၢ်ကမီၤဂုာ်လိာ်သးလၢတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်အဖီလာ် တၢ်မတၤဒုလီၤ, သိ ထူ ဒီး gas သ့ၣ်တဖၣ် အိၣ်ဝဲဒၣ်လၢကၠီၣ်တဲၣ်ကိးဝဲ ตะวันออกกลาง အဟီၣ်ခိၣ်အဖီလာ်, ဟီၣ်ခိၣ်အခၢၣ်သး အမဲာ်မုၢ်ခိၣ်အဖီလာ်, အဃိန့ၣ် ပှၤအါဂၤ ပၢမ့ၢ်န့ၢ် ဒုးမ့ၢ်န့ၢ် ဂုာ်မ့ၢ်န့ၢ်န့ၣ် လၢကျဲတဘိဘိန့ၣ် အကသၣ်ဝဲဒၣ်လၢနထံနကီၢ်အဂီၢ်န့ၣ်လီၤ. အဝဲတၢ်မၤသးဒ်န့ၣ် မ့ၢ်တမၤဝဲဘၣ် အမဲရကၤ မ့ၢ်တမၤနၢၤအီၣ်ဃီဘၣ် မုၢ်တနံၤ ပှၤတဒူၣ်ဒိၣ်စိ ဒီးတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဖီလာ် အဝဲကဲထီၣ်ဝဲဒၣ် nuclear သဟီၣ်လၢအဝဲကတ့ထီၣ်ဝဲကျိချံမျိာ်သၣ်သ့ၣ်တဖၣ် အမဲရကၤကနးထီၣ်က့ၤ ဒ်သိးလၢ အဝဲဒၣ်ကလဲၤတြီဝဲအခိၣ်ဒီးပှီၢ်ပ့ၢ်ဆိဝဲအမဲာ်န့ၣ် ပှီၢ်ပ့ၢ်ဆိဝဲဒၣ်န့ၣ် အဝဲကဘၣ်ဟံးန့ၢ်ဆိတၢ်ခွဲးတၢ်ယာ် အဝဲဒၣ်မ့ၢ်စ့ၢ်ကီးတၢ်ပဲာ်ထံနီၤဖးလၢကၠီဒံနိ တစဲးတမှဲး နၢ်ပၢၢ်တလၢာ်ဘၣ်. ကိးဝဲဒၣ်အရဲၣ်အတၢ်လုၢ်ဒိၣ်ပှ့ၤဒိၣ်ဒူၣ်န့ၣ် အမံၤလၢကီၤလၤဝါကျိာ်လၢ physics chemistry ဒူၣ်န့ၣ် ယကိးမးတဘၣ်ဘၣ်. အါအါဂီၢ်ဂီၢ်ဖးဒိၣ်ဖးလံလီၤ. ဒီဒူၣ်ဒီထၢလီၤ. အဝဲသ့ၣ်သူဝဲဒၣ် ဘၣ်ဆၣ်သနာ်က့ အမဲရကၤသ့ၣ်ညါချုးဝဲ ပမ့ၢ်ပျၢ်ဝဲဒၣ်ပှၤတဒူၣ်အံၤတုၤလၢ ကထုးထီၣ်တၢ်လုၢ်ဒိၣ်ပှ့ၤဒိၣ် ဒီးကသူၣ်ထီၣ် nuclear အါထီၣ်အါထီၣ် ပမ့ၢ်တ break အီၤဘၣ်န့ၣ် ပဝဲဒၣ်ပနး. အဃိန့ၣ် အမဲရကၤဖီၣ်လီၤစု တမ့ၢ်ထဲ ဝံသးစူၤ တမ့ၢ်ထဲအံၣ်စရ့လးဒီးအမဲရကၤဘၣ်. ထံကီၢ်လၢမၤစၢၤခူသူၣ်အမဲရကၤအိၣ်ဝဲဒၣ်တဘျုးကီၢ် လၢဆှၢဃီၤဝဲဒၣ်တၢ်လၢအလိၣ်သ့ၣ်တဖၣ် ပကတဲမၤပှဲၤန့ၣ် အဝဲမ့ၢ်တၢ်မ့ၢ်တၢ်တီလၢဟီၣ်ခိၣ်တဘ့ၣ်ညါချၢဃံ ပကတဲမးလၢတၢ်ဒုးသၢဘျီ သၢဘျီတဘျီတကဲထီၣ်ဒံးဘၣ် ဘၣ်ဆၣ်သနာ်က့ တၢ်အိၣ်သးလၢအကဲထီၣ်သးဝဲအံၤန့ၣ် မၤမၤသးဒ်သိးတၢ်ဒုးသၢဘျီတဘျီကဲထီၣ်သးလံန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, ဟီၣ်ခိၣ်အံၤလီၤဒိဒီးတၢ်အဲၣ် ကညီသးဝံၣ်ဝဲဒီးနီၤ လီၤဒိဝဲ တဂၤဂုာ်ခံဂၤဂုာ်, တဂၤပျံၤလိာ်သးခံဂၤပျံၤလိာ်သး. အဃိန့ၣ် နမ့ၢ်တဒိၣ်စိဘၣ် ပှၤကဘၣ်ပျံၤနၤမး နကအိၣ်မူသ့, တမ့ၢ်လၢတၢ်အဲၣ်အဃိလၢၤဘၣ်, တၢ်စိတၢ်ကမီၤဒီးတၢ်စုၣ်တၢ်ကဝဲၤအဃိမး, တၢ်နၢၤတၢ် တၢ်သ့တၢ်ဘၣ်အဃိမးန့ၣ် ပှၤကပျံၤနၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.